ဂီၤနံၤဟါ နၤလၢအဂ့ၤ အသီကဒီးတဘျီကိးဂၤဒဲး, ယပှၤကလုာ်ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤ လါမ့ၤထီၣ်ကဒီး 31 သီ, ယဲၢ်လါ 2026, ဒီပုၢ်ဒီဝဲၢ်တနံၤယအိၣ်ဒီးတၢ်ကစီၣ်ဖိအသီကဒီးဒုး ယအဲၣ်ဒိးဟဲပာ်ဖျါတဲဒုးသ့ၣ်ညါစၢၤ တံၤဖိသကိးဖိဒီပုၢ်ဒီဝဲၢ် ကဒီးလၢတၢ်ကစီၣ်ဖိအသီကဒီးတဒုနီၤ. ဒီးယတၢ်ကစီၣ်ဖိတဒုန့ၣ် မ့ၢ်ဝဲဒၣ်နီၤ, AA အသုးမုၢ်ဒိၣ်မ့ၢ်သုးတဖုလၢအကြၢးလီၤကွၢ်လိဒီး AA သုးခိၣ်ထိမြတ်နွယ် စံးဝဲ ဒ်ရခၢၣ်နီၤ အတၢ်မိၣ်န့ၢ်သးလီအသိးန့ၣ်နီၤ ခဲခဲအံၤ 70 မျးကယၤန့ၣ်နီၤ လၢထီၣ်ပှဲၤထီၣ်ထီၣ်ဘးဝဲလံအဂ့ၢ်န့ၣ် AA အသုးခိၣ်ကျၢၢ်ထိမြတ်နွယ် စံးဝဲဒၣ်အဂ့ၢ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ, ယကလဲၤဒီးအဲၣ်ဒိးပာ်ဖျါဒုးသ့ၣ်ညါစၢၤ တုၤလၢတၢ်ကစီၣ်ဖိတယုၢ်န့ၣ်လီၤ. ဒီးတၢ်ကစီၣ်ဖိစံးဝဲဒၣ်နီၤ တၢ်သ့ၣ်ညါဘၣ်ဝဲဒၣ်လၢ AA အသုးခိၣ်ကျၢၢ်ထိမြတ်နွယ် စံးဒီးပာ်ဖျါထီၣ်ဝဲဒၣ်လၢနီၤ ဆၢကတီၢ်ခါအံၤသုနီၤ လီၤဆီဒၣ်တၢ်လၢ ရခၢၣ်ကီၢ်စဲၣ်အပူၤန့ၣ်နီၤ ဒ်ရခၢၣ်အကမျၢၢ်ထံဖိကီၢ်ဖိ အတၢ်မုၢ်လၢ်ဒီးတၢ်တိာ်ပာ်တၢ်အဲၣ်ဒိးသးအိၣ်ဝဲအသိးန့ၣ်နီၤ 70 မျးကယၤန့ၣ်နီၤ လၢထီၣ်ပှဲၤထီၣ်ဒီးထီၣ်ဘးဒီးမၤဝဲန့ၢ်ဝဲလံအဂ့ၢ်န့ၣ်နီၤ AA သုးခိၣ်ကျၢၢ်ထိမြတ်နွယ် စံးဒီးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲစံးဝဲဒၣ်လၢနီၤ ဒ်နီၤ ခီဖျိလၢ ကမျၢၢ်အိၣ်ဒီးပှၤအဃိ ပဆၢထၢၣ်ဒီးဂၢၢ်ဂၢၢ်ကျၢၤကျၢၤ ဒီးပပှၤတၢ်ကရၢကရိ ပဒိၣ်သုးခိၣ်သုးနၢ် ဒီးသိၣ်ဒူဖိသ့ၣ်တဖၣ် ဆၢထၢၣ်ဒီး ဂုာ်ကျဲးစၢးမၤတၢ်လၢအဂ့ၤကတၢၢ်နီၤ ဟ့ၣ်လီၤသးဒီးဒုးတၢ်အဂ့ၤကတၢၢ်မၤသကိးတၢ်ဒီးကမျၢၢ် ဒီးကမျၢၢ်ဆီၣ်ထွဲအဃိန့ၣ် ဆၢကတီၢ်ခါအံၤ လီၤဆီဒၣ်တၢ်လၢရခၢၣ်ကီၢ်စဲၣ်အပူၤနီၤ ဒ်သိးဒီးကမျၢၢ်အတၢ်မုၢ်လၢ်တၢ်တိာ်ပာ် အဲၣ်ဒိးသးမိၣ်န့ၢ်တၢ်မိၣ်န့ၢ်သးလီန့ၣ်နီၤ ပမၤန့ၢ်ဝဲသ့ၣ်ထီၣ်ဘး ဒီးတၢ်မၤနၢၤထီၣ်ဝဲလၢ 70 မျးကယၤလံအဂ့ၢ်န့ၣ် သုးခိၣ်ထိမြတ်နွယ် စံးဝဲဒၣ်န့ၣ်လီၤ. ဒီးအိၣ်ဒံးတၢ်ထဲနီၤ တပှဲၤထီၣ်လၢအမျး 100 ဘၣ်န့ၣ်နီၤ ဒိၣ်ဒံးဒၣ်ထဲအမျး 110 ဧိၤလီၤအဂ့ၢ်န့ၣ်နီၤ အဝဲစံးဒီးပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလၢပစံးဝဲန့ၣ်ဒ်အံၤလဲၣ်န့ၣ် သုးခိၣ်ထိမြတ်နွယ် စံးဝဲ ဆၢကတီၢ်ခါအံၤ ခီဖျိလၢနီၤ ရခၢၣ်ကမျၢၢ်ဖိသ့ၣ်တဖၣ် အိၣ်ဒီးတၢ်ထံၣ်လၢအထီ ကမျၢၢ်တၢ်မၤသကိးဒီးတၢ်ဟ့ၣ်ဂံၢ်ဟ့ၣ်ဘါဝဲ ထီဘိတဘျုးဃီအဃိန့ၣ် ပဝဲပသုးမုၢ်ဒိၣ်တဖုအံၤ ပအိၣ်ဒီးတၢ်မၤနၢၤ ဒီးပတၢ်ကရၢကရိ ပခိၣ်နၢ် ပဒိၣ် သုးမုၢ်သံၣ်ဘိတၢ်ကရၢကရိ သ့ၣ်တဖၣ်ခဲလၢာ်နီၤ ဆၢထၢၣ်ဒီးမၤဝဲဒၣ်တၢ်လၢအဂ့ၤကတၢၢ် ဒီးဒုးဝဲဒၣ်သုးမီၤစိရိၤတဖုအံၤနီၤ လၢနီၤ တၢ်သူၣ်ဆူၣ်သးဆူၣ်ဒီးတၢ်ဟ့ၣ်လီၤသးတဖျုးအဃိန့ၣ် ခါအံၤတၢ်မၤနၢၤအိၣ်ထီၣ်ဝဲဒၣ်လံအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤစ့ၢ်ကီးတကးဒံးဘၣ်နီၤ လၢအကျဲအကပၤဒီးအကပၤန့ၣ် ပကထံၣ်ဘၣ်စ့ၢ်ကီးလၢ တဲဝဲဒၣ် တၢ်ကီတၢ်ခဲနီၤ တၢ်ဆီၣ်သနံးဝဲအကလုာ်ကလုာ် ဒီးလၢ social media ပူၤမ့ၢ်ဂ့ၤ ဒီးတၢ်ပအဲၣ်ပသီဝဲမ့ၢ်ဂ့ၤန့ၣ် အိၣ်ဝဲဒၣ်အကလုာ်ကလုာ် အကပၤပၤအိၣ်ဝဲဒၣ်စ့ၢ်ကီးလီၤအဂ့ၢ်န့ၣ် သုးခိၣ်ထိမြတ်နွယ် စံးဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲစံးဝဲလၢ ခီဖျိလၢပတၢ်မၤသကိးဒီးကမျၢၢ်သ့ၣ်တဖၣ် တၢ်နၢ်ပၢၢ်အိၣ်ဒီးတပၤဒီးတပၤ တၢ်ဟ့ၣ်ဂံၢ်ဟ့ၣ်ဘါတၢ်နၢ်ပၢၢ်အိၣ်ထီဘိအဃိသတးန့ၣ်နီၤ ပတၢ်ပၢၢ်ဆၢတၢ်လဲၤကျဲအံၤနီၤ ဆၢထၢၣ်အသးဒီးလဲၤဝဲဂ့ၤဂ့ၤ အိၣ်ဝဲဒီးတၢ်မၤနၢၤထီဘိန့ၣ်လီၤ. ဒီးအဝဲစံးဝဲဒၣ်နီၤ ဒီးခဲခဲအံၤဒုး ပဝဲ ခိၣ်နၢ်ဒီးသိၣ်ဒူ ပဒိၣ်တၢ်ပၢတၢ်ပြးသ့ၣ်တဖၣ်ဒုး ဂုာ်ကျဲးစၢးဝဲလၢအဂ့ၤကတၢၢ်လံ ဒ်သိးဒီး ပက ဆဲးမၤနၢၤတၢ်ဒီး ပကဂုာ်ကျဲးစၢးနီၤ ဟ့ၣ်လီၤသးဒီးပကမၤလၢအဂ့ၤကတၢၢ်ဒ် ပပှၤကလုာ်နီၤ လီၤဆီဒၣ်တၢ်ရခၢၣ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ် တၢ်မိၣ်န့ၢ်သးလီအသိးန့ၣ် ပကမၤဒ်သိး ဒုးထီၣ်အထီၣ်ဘးတစုအဂ့ၢ်န့ၣ်နီၤ အဝဲဟ့ၣ်ဂံၢ်ဟ့ၣ်ဘါဒီးစံးဒီးပာ်ဖျါထီၣ်ဝဲလၢ social media ပူၤန့ၣ်လီၤ. ဒီးတကးဒံးဘၣ်ခဲအံၤနီၤ အဝဲဘၣ်သဂၢၢ်ဝဲဒီး ပယီၤသုးမီၤစိရိၤအတၢ်ဆီၣ်သနံးတကးဘၣ် လၢတၢ်မဲာ်ညါလီၤဆီဒၣ်လၢရခၢၣ်ကီၢ်စဲၣ်ပူၤနီၤ လၢရခၢၣ်ကီၢ်စဲၣ်ဝ့ၢ်သ့ၣ်တဖၣ်ပူၤ ရခၢၣ်သုးမုၢ်ဒိၣ်လၢအထီၣ်မၤန့ၢ်ဝဲသ့ၣ်တဖၣ်န့ၣ်နီၤ န့ၢ်ဝဲဒၣ် ဘူးဝဲဒၣ်လၢနီၤ အမျးကယၤဒီး 70 လံဘၣ်ဆၣ်ခဲခဲအံၤန့ၣ် တၢ်ဒုးန့ၣ်ဆူၣ်ထီၣ်အဃိသတးဒီး အဝဲဘၣ်သဂၢၢ်ဝဲ ဒီးပယီၤသုးမုၢ်ဒိၣ်အကလံၤကျါတၢ်ဒုးတၢ်အဃိသတးန့ၣ် ဒ်လဲၣ်ဂ့ၤန့ၣ်နီၤ အဝဲစံးဝဲလၢ မ်ပကလဲၤသဂၢၢ်ဒီး မၤသကိးလၢအဂ့ၤကတၢၢ် ဒ်သိးပအိၣ်ဒီးတၢ်မၤနၢၤ ဘၣ်ဆၣ်သနာ်က့ ခီဖျိလၢကမျၢၢ်ထံဖိကီၢ်ဖိအိၣ်လၢလီၢ်ခံအဃိန့ၣ် ပတပျံၤတၢ်ဘၣ်ဒီးပကလဲၤဒီးဆဲးမၤလၢအဂ့ၤကတၢၢ်န့ၣ် အဝဲစံးဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်ဝဲ ပမ့ၢ်က့ၤကွၢ်က့ၤန့ၣ်နီၤ ရခၢၣ်နီၤ AA အသုးမုၢ်ဒိၣ်န့ၣ်မ့ၢ် သုးမုၢ်ဒိၣ်တဖုလၢနီၤ အအိၣ်ဒီးတၢ်ဃူတၢ်ဖိးဒီး သုးမုၢ်သံၣ်ဘိဒီးသူၣ်ဘီၣ်သးစၢ်ဖိသ့ၣ်တဖၣ်နီၤ အသူၣ်ဆူၣ်သးဆူၣ် ဒီးဟ့ၣ်လီၤသးနီၢ်နီၢ် တုၤဒၣ်လဲာ်ပိာ်မုၣ်ဖိပိာ်ခွါဖိသးစၢ်ဖိနီၤ ဖဲ 10 ဘျဲၣ် 20 ဘျဲၣ်သ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်အံၤနီၤ ဟ့ၣ်လီၤသးသပှၢ်ကတၢၢ်နီၤ ဒီးအိၣ်ဒီးတၢ်သူၣ်ဆူၣ်သးဆူၣ်လၢ အတၢ်ဖံးတၢ်မၤ တၢ်ဂဲၤလိာ်လၢအပှၤကလုာ်အဂီၢ်န့ၣ် ပကထံၣ်ဘၣ်န့ၣ်လီၤနီၤ. ဒီးခဲခဲအံၤန့ၣ် လီၤဆီဒၣ်တၢ်လၢ ကီၢ်ပယီၤအပူၤလၢကလုာ်ဒူၣ်ခဲလၢာ်အကျါန့ၣ် အဝဲမ့ၢ်ကလုာ်ဒူၣ်တဖုဒီးသုးမုၢ်ဒိၣ်တဖုလၢအမၤနၢၤတၢ် အအါကတၢၢ်ဒိၣ်ကတၢၢ်ဒီးပကထံၣ်ဘၣ်လီၤနီၤ. အဝဲထီၣ်မၤန့ၢ်ဝဲဒၣ်ဝ့ၢ်တဖျၢၣ်ဝံၤတဖျၢၣ်ဒီး အဝဲမၤန့ၢ်ဝဲဒၣ်တၢ်လီၢ်တတီၤဝံၤတီၤ တတီၤဝံၤတီၤနီၤ. ဒီးအဝဲမ့ၢ်သုးမုၢ်ဒိၣ်တဖုလၢအဃူအဖိးနီၤ ဃူဒိၣ်မးဒီးဒုးတၢ်ဃူဒိၣ်မးဒီးတၢ်မၤသကိးသ့ၣ်တဖၣ်န့ၣ် အခိၣ်နၢ်သုးမုၢ်သံၣ်ဘိသူၣ်ဘီၣ်သးစၢ်ဒီး ထံဖိကီၢ်ဖိကမျၢၢ်ဖိသ့ၣ်တဖၣ်န့ၣ်နီၤ ဃူဒိၣ်မးအဃိသတးန့ၣ်နီၤ သုသ့ၣ်တဖၣ်န့ၣ် အိၣ်ဝဲဒီးတၢ်မၤနၢၤ ဖးဒိၣ်ညါ လီၤဆီဒၣ်တၢ်လၢကလုာ်ဒူၣ်ခဲလၢာ်အကျါန့ၣ်မ့ၢ် ကလုာ်ဒူၣ်တဖုဒီးသုးမုၢ်ဒိၣ်တဖုလၢနီၤ အမၤနၢၤတၢ် ဒီးအိၣ်ဒီးတၢ်မၤနၢၤအဒိၣ်ကတၢၢ်ဒီး မ့ၢ်ကလုာ်ဒူၣ်ဒီးသုးမုၢ်ဒိၣ်တဖုလၢကြၢးလီၤကွၢ်လိန့ၣ်လီၤ. ဒီးခဲခါအံၤလီၤဆီဒၣ်တၢ်နီၤ သုးခိၣ်ထိးမၠၣ်နဲၣ်စံးဝဲလၢ ပစံးဒီးပတဲဘူးလီၤနီၤ လၢလီၤဆီဒၣ်လၢ ရခၢၣ်ကီၢ်စဲၣ်အပူၤန့ၣ်နီၤ ပမၤနၢၤဒီးပပၢဃာ်ဝဲဒၣ် တၢ်လီၢ်တၢ်ကျဲလၢရခၢၣ်ကီၢ်စဲၣ်ပူၤန့ၣ် အိၣ်ဝဲဒၣ် 90 မျးကယၤလံအဂ့ၢ်န့ၣ်နီၤ အဝဲစံးဝဲဒၣ်န့ၣ်လီၤ. အိၣ်ဒံးဒၣ်ထဲ 10 မျးကယၤဧိၤ စဲးဖိအံၤန့ၣ် ပကစဲးဒီးမၤတုၤအန့ၢ်လီၤအဂ့ၢ်န့ၣ် အဝဲစံးဒီးပာ်ဖျါဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ် ပမ့ၢ်က့ၤကွၢ်အံၤနီၤ အဝဲမ့ၢ်တၢ်လၢအလီၤကြၢးကွၢ်လိနီၤ ဒိၣ်မးဒီး လီၤန့ၢ်ဂံၢ်န့ၢ်ဘါဒိၣ်မးနီၤ အဝဲဒၣ်ရခၢၣ် အဝဲဒၣ်တၢ်ကရၢကရိနီၤ ကလုာ်ဒူၣ်တဖုအံၤနီၤ ဒီးအဝဲရခၢၣ်သုးမုၢ်ဒိၣ်တဖုအံၤနီၤ ပှၤသ့ၣ်တဖၣ်အံၤနီၤ အတၢ်ဟ့ၣ်လီၤသးဒီးတၢ်သူၣ်ဆူၣ်သးဆူၣ်ဒီးလီၤဆီဒၣ်တၢ်အါတက့ၢ် ရခၢၣ် အပှၤပိာ်မုၣ်ပိာ်ခွါသူၣ်ဘီၣ်သးစၢ်ဖိသ့ၣ်တဖၣ်န့ၣ် သးစၢၢ်ဆၢလၢနီၤ တၢ်ဂဲၤလိာ် တၢ်သဘျ့နီၤ လၢတၢ်ဖံးတၢ်မၤတၢ်လၢပှၤကလုာ်အဂီၢ်အါမးဒီး အိၣ်ဒီးတၢ်ဟ့ၣ်လီၤသးနီၢ်နီၢ်အဃိသတးန့ၣ်နီၤ တကးဒံးဘၣ်အခိၣ်နၢ်သိၣ်ဒူတဖၣ် အိၣ်ဒီးတၢ်သူၣ်ဒူသးဒူ တၢ်သူၣ်ဆူၣ်သးဆူၣ် တီခိၣ်ရိၣ်မဲလၢမ့ၢ်တီ ဟ့ၣ်လီၤသးနီၢ်နီၢ်အဃိသတးန့ၣ်နီၤ ပှၤသ့ၣ်တဖၣ်အံၤ အပှၤကလုာ် ရခၢၣ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ်နီၤ အိၣ်လၢလီၢ်ခံထီဘိလီၤနီၤ. အဃိသတးန့ၣ် ပှၤသ့ၣ်တဖၣ်အံၤ ခဲခဲအံၤန့ၣ် ပထံၣ်ဘၣ်လီၤနီၤ အဝဲအိၣ်ဒီးတၢ်မၤနၢၤထီဘိဒီးလီၤဆီဒၣ်တၢ်လၢအသုသ့ၣ်လီၢ်ကဝီၤဟီၣ်ကဝီၤပူၤန့ၣ် မၤနၢၤဝဲဒၣ်တၢ် ဒီးခဲခါအံၤန့ၣ်နီၤ ပၢဘၣ်ဝဲဒၣ် ရခၢၣ်ကီၢ်စဲၣ်ပူၤန့ၣ် အိၣ်ဝဲဒၣ်လၢ 90 မျးကယၤလံအဂ့ၢ်န့ၣ်နီၤ သုးခိၣ်ထိးမၠၣ်နဲၣ်နီၢ်ကစၢ်ဒၣ်ဝဲ စံးဒီးပာ်ဂၢၢ်ပာ်ဖျါ တဲဖျါထီၣ်ဒီးဒုးသ့ၣ်ညါဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်တံၤဖိသကိးဖိ ဘၣ်ဃးဒီး တၢ်ကစီၣ်ဖိတယုၢ်ဒုး ကအိၣ်ဒၣ်ထဲအံၤန့ၣ်လီၤ. လီၢ်တဲာ်ကမူးကမၣ် မ့ၢ်တလၢတပှဲၤ မ့ၢ်အိၣ်တ့ၢ်တခီ ဃ့ဝံသးစူၤ တံၤသကိး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုး.